ဘၣ်ဟးလၢအဂ့ၤ တမုၢ်တကိးကဒ့ကိးဂၤနီၤ, တနံၤညါဃီဒုး ယကတဲမၤကလဲၣ်နီၤ, အဝဲဒၣ် ယ FC နီၤ, ယ FC ဘၣ်ဃးလၢဖိသၣ်ဖိသ့ၣ်တဖၣ်နီၤ ဟဲအိၣ်ကိးယၤန့ၣ်ယၤနီၤ, နသ့ၣ်သးခုဒိၣ်မးနီၤ, လၢဟဲအိၣ်ကိးယၤဒီး ဘၣ်စံးဘျုးဘၣ်ဒိၣ်မး ဘၣ်န့ၣ် အသ့ၣ်ဝဲ အကဲပှၤသးစၢ်ဖိဒီး လၢအကဲသးဒ်လဲၣ် ဟ့ၣ်ဂံၢ်ဟ့ၣ်ဘါယၤနီၤ, အဝဲဒီးဟဲဟးလိာ်ကွဲလၢယအိၣ်အံၤနီၤ, အသ့ၣ်ဝဲကဲပှၤကၠိဖိဒ့လီၤ မ့ၢ်တဲတဲနီၤ, အသ့ၣ်ဝဲကဲပှၤကၠိဖိဒ့လီၤ ဟဲဟးလၢယအိၣ်အံၤနီၤ, ယကဒုးနဲၣ်အံၤ လၢ ယ FC အိၣ်လၢဒၢးပူၤတဂၤန့ၣ်မး, လဲၤလၢကိးဒ့သၢဂၤ, လၢဖိဒိၣ်မုၣ် အဝဲတဂၤဂၤထီၣ်ကၠိပှဲၤတီၤလဲၣ်ဒ်ဒၣ်အံၤ, ဘၣ်လဲၣ် နဲဒၣ်မး, နအိၣ်မီမလဲၣ်, မီစံ နၤမးဖိဒိၣ်မုၣ်, မီဟိး, လၢန့ၣ်ဂၤမး, မီနုၢ်, အဝဲဒၣ်နီၢ်ဆံးဒီးဘၣ်လၢန့ၣ်လီၤနီၤ, အဝဲဒၣ်လၢဖိဒိၣ်မုၣ်လၢဂၤဒုး ကကတၢၢ်လီၤနီၤ, တနံၣ်ညါဒုးလီၢ်ခံကတၢၢ်လီၤမးနီၤ, တီၤဒီးထီၣ်တီၤဒီးထီၣ်လီၤဘၣ်, ထီၣ်ဒ့နီၤ, အတီၤဂီၤတ့ အခါဒုးတၢ်ကူၣ်ဘၣ်ကူၣ်သ့လီၤနီၤ, တၢ်ကူၣ်ဘၣ်သ့ လၢဒၢးပူၤဂီၤဒုးအိၣ်တဂၤဒံးမးလၢန့ၣ်, အမဲာ်ဆှးယဲသ့ၣ်ညါနီၤ, အအိၣ်ကဒၢသးလၢန့ၣ် ဘၣ်လဲၣ်တဲ နမဲာ်ဆှးဝဲနီၤ, အလိၣ်မဲာ်ဆှးဝဲဒ်တဲ ပှၤကညီဖိန့ၣ် ဘၣ်လိၣ်မဲာ်ဆှးဘၣ်, ဒီးဘၣ်တၢ်ဘျုးလၢသုဟဲဟးလၢတံၤအိၣ်မးနီၤ, ဘၣ်တၢ်ဘျုးဖးဒိၣ်ဖးထီတဖုၣ်ကီးဝဲဒ်တဲ, အသ့ၣ်ဝဲကဲပှၤဖိသၣ်ဖိ ကတဲလဲၣ်, ညါဘီၣ်ဘီၣ်လဲၤလဲၤဒ်လီၤနီၤ, ထီၣ်ကၠိဒ်လဲၤလဲၤလီၤနီၤ, တနံၤတနံၤဒုး အနၢ်ခိၣ်ခါနၢ်ဒုး ယိၤတဲဒၣ် တဲဘၣ်ဝဲကကဲဝဲဖယါဘၣ်မး ယသးမး ကတဲလဲၣ်သုးဝဲနီၤ, ကွၢ်လၢအကစၢ်သးအိၣ်မၤဝဲတမံၤနီၤ, မ့ၢ်တၢ်တခါလၢကတဲလဲၣ်, အဝဲဒၣ်အသ့ၣ်ဝဲတၢ်ပညိၣ်မ့ၢ်အိၣ်စ့ၢ်ကီးဒုး မ့ၢ်တၢ်ဂ့ၤကတၢၢ်လၢသ့ၣ်ဝဲဂီၢ်လီၤ. နဲဒၣ်မးဖိဒိၣ်မုၣ်ထီၣ်ပှဲၤတီၤလဲၣ်ဒ်, အဝဲမီစံနီၤ, ကထီၣ်မီဟါနီၤ ခဲယါန့ၣ် ဝၢ်လီၤမီဟါလံ တုၤဒံးဝဲလဲၣ်, မီစံနီၤ ခဲယါန့ၣ်မီဟါနီၤ, နသ့ၣ်ဒုး ဘိကစးထီၣ် ထီၣ်က့ၤလၢမီဟိး မ့ၢ်တုၤလၢမီဟိးဘျီဒုး ဖျိထီၣ်ယဲလီၤနီၤ, ပကကွၢ်က့ၤလၢအသ့ၣ်ဝဲအီၣ်မ့ၤခဲကီးနီၤ, ပှၤတကိးသ့ၣ်ဧၢနီၤ, တူၢ်လိာ်ဖိဒိၣ်မုၣ်သ့ၣ်မတၤ တၢ်အီၣ်ဒုးအဂၤတအိၣ်ဘၣ်နီၤ, လဲၤခးန့ၣ်ထိၣ် တဘ့ၣ်ခံဘ့ၣ်ဒီး မူကတိၢ်ထိၣ်နီၤ, ဝံၤလီၤဆီက့ဒုးလၢ အဝဲဒၣ်မတၤဒုးလဲၣ်, တဘၣ်ဘိခိၣ်နီၤ, အဝဲ တၢ်အီၣ်ဒုး အဒိၣ်အထီတအိၣ်မး အိၣ်ကဲလီၤ, မ့ၢ်နအီၣ်ကဝံၤယၤသ့ၣ်ညါဘၣ် ဖိဒိၣ်မုၣ် နဟဲတုၤတဘျီဘျီလီၤဒ်ဒဲး, အီၣ်ဝံၤနီၤ, အကဘၣ်ဝံၤ နမုၢ်ဂၤန့ၣ် ဖီဒၣ်တဲနၤ ပှၢ်အကဲကုကဲဒီး နဘၣ်ဆိအကဲခံကဲ ဘၣ်ဆိလၢဒဲးဝံၤမး, ဒီးနတၢ်နကိးလီၤမးမးတဂၤဒံး, မ့ၢ်ဧါ, အတအီၣ်မ့ၤန့ၣ်ဧါ. အဝဲဒၣ်အီၣ်ဘၣ်ဘှၢနီၤ တံၤတဲနီၤ, တဘၣ်လိၣ်မဲာ်ဆှးဘၣ်အီၤ တံၤတဲ, မဲာ်ဆှးကီသးနီတဂၤ တံၤတဲ အီၣ်ဘၣ်ဘှၢလီၤဝဲ, တၢ်မ့ၢ်တအီၣ်ဃိဒုးကတဲလဲၣ်, တန့ၢ်လဲၤဃုအီၣ်တၢ်ဒိးတၢ်လၣ်ဒီးယဲဘၣ်. မ့မ့ၢ်လၢတုၤန့ၣ်သုညါဒုးဘၣ်ဃးတၢ်ဒိးတၢ်လၣ်ကအါ, အဝဲဒိၣ်ထီၣ်သီဒုးယၤလီၤနီၤ, မ့ၢ်ဖိသၣ်ခွါမ့ၢ်အိၣ်ဒုးကအဲၣ်ဆံးအဲၣ်ခီၣ်ဖးရၤဒံးဝဲဒီး, ဒိၣ်ထီၣ်သီမ့ၢ်ကအိၣ် ပှၤ ပှၤတကိးသ့ၣ်နကွၢ်လဲၣ်န့ၣ်အံၤ, အဝဲဒၣ် ထံလၢမုၣ်ကနီၤဟးဘျီ ပှၢ်ဖိသၣ်ခွါဖိလဲၤလဲၤလီၤအံၤန့ၣ်, အဝဲဘၣ်သ့ၣ်သ့ၣ်န့ၣ် တၢ်ဒိၣ်ကပၤလၢအကစၢ်တဂၤဂၤမး ဆိကမိၣ်န့ၣ်နီၤ, မုၣ်ကနီၤဖိလၢဟဲဒိၣ်ဒီး ဆိကမိၣ်ဒီး အကစၢ် အအံၤတဂၤမ့ၢ်ယၤအံၤ မ့ၢ်ဧါ, နဒွံးနီၣ်ဝံၤလံဧါ, မၤနီၣ်ဝံၤလံ, မ့မ့ၢ်တၢ်မ့ၢ်ဒုး အပဲနီၣ်လၢအဝဲဒၣ် စံးစံးဝံၤလံမးလဲၣ်နီၤ, အပဲနီၣ်တဂၤခံဂၤလံမး ဆိကမိၣ်န့ၣ်နီၤ, ဖိသၣ်ခွါဖိဒုး မုၣ်ကနီၤဖိသၣ်ခွါဒုး ธรรมดาလီၤမး, လဲၤလဲၤဂၤမး နပဲနီၣ်အိၣ်လံ, နပဲနီၣ်အိၣ်လံဧါန့ၣ်, မ့ၢ် နမၤထုးထီၣ်ထုးလီၤလဲၤဒုးတပ့ၢ်ဝဲလဲၣ် ခ့အခါတၢ်ထုးထီၣ်ထုးလီၤတအိၣ်, မ့မ့ၢ်လၢပခ့ခါဒုးအိၣ်မး တၢ်ထုးထီၣ်ထုးလီၤဒုး, နမ့ၢ်တနၢ်ပၢၢ်ဝံၤလီၤ. မ့မ့ၢ်လၢဖးပြိၤအိၣ်သ့လၢၤဘၣ် လၢမိၢ်ပိာ်ခွဲး ဆီၣ်ဝံၤဆီၣ်ဝံၤဆီၣ်ဝံၤ ဆီၣ်လဲၤမဲာ်ညါဟးက့ၤလီၢ်ခံ, အိၣ်သ့လၢၤဘၣ်, မၤဒၣ်ဂ့ၤ နဆိကမိၣ်ဝဲဒၣ် နဆိကမိၣ်ဒၣ်ဟဲဒိၣ်ဝဲကပၣ်နတၢ်န့ၣ် တယံာ်ဝဲ ပှၤတၢ်လဲၤလဲၤလီၤနီၤ, ဟါ နကတဲမၤလၢယၤယၤလဲၣ် လၢနၤန့ၣ်ယတဲနၤ, အပြိဂ့ၤသ့ဝဲဒၣ်ဂၤအံၤ, ဖိဒိၣ်မုၣ်ဟဲတုၤဝဲလၢတံၤတဝီမၤတၢ်လဲၣ် တၢ်မုာ်ယၤ, အိၣ်မုာ်ဒီး, တၢ်ချံမ့ၢ်တၢ်ကိၢ်လဲၣ်ဖဲအံၤ, အဒ်သိးလၢနအိၣ်ယၤ, ချံဒိၣ်ဒံးဧါ, ဖဲန့ၣ်ချံဆံးဒံးဧါ, နအိၣ်ဒၣ်န့ၣ်လံဃီထံးကၢ်သ့နၤန့ၣ် ချံဒိၣ်ယဲနီၤ, လၢမူၤဘၣ်ဒုး အတၢ်ကိးဝဲတဂၢၢ်တဘၣ်, မုၢ်ဟါလီၤယၤတၢ်ကိးဒံး. နာ်က့သ့ၣ် ဖဲပအိၣ်န့ၣ်မၤသး သ့ၣ်ညါ မနၤတနၤတၢ်တချံၣ်အါ လၢအပူၤကွံာ် 3 နၤန့ၣ် ချံၣ်ပံ, အအိၣ်လၢအချံၣ်ဒိၣ်နၤနၤ တၢ်မ့ၢ်အၢန့ၣ် အတချံၣ်ယီၤကွံာ်ဘၣ်မး. ကဲနီၤ တမုၢ်တကိးသ့ၣ်နီၤ ဒီးအဝဲဒၣ်တဟါညါဃီကတဲယၤဒီး ဘၣ်စံးလၢဖိဒိၣ်မုၣ်သ့ၣ်နီၤ လၢဟဲဟးတုၤလၢယဒၢးနီၤ ဒီးအဝဲဒၣ်တဆိကမိၣ်နီတဘျီလၢဖိဒိၣ်ကၢ်လံၤဟဲတုၤအိၣ်ပှၤလဲၣ်နီၤ ဘၣ်ဆၣ်သနာ်က့ ယသ့ၣ်ညါမံၤသၣ်နီတဂၤဘၣ် ဟဲတုၤလၢယဒၢးယသးခုနီၤ ဒီးအဝဲဒၣ်တူၢ်လိာ်အီၤဖဲတၢ်အိၣ်လၢပှၤဒီး ဖဲက့ဖဲဘၣ်ဒီး အဝဲဒၣ်ပတူၢ်လိာ်အီၤမ့ၤဖိထံဖိနီၤ လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ ဒီပုၢ်ဒီဝဲၢ်တဟါညါအံၤ တတဲအါတဲဂီၢ်တၢ်လၢၤဘၣ်နီၤ လၢကွၢ်တၢ်မူခရံာ်ဖိလီၤ အဲၣ်ကိးဒံကိးဂၤနီၤ စံးဘျုးသုတလၢတကၠီဘၣ်နီၤ ဒီးသးပ့ၤနီၣ် like share subscribe ယၤစ့ၢ်ကီးတဂ့ၤနီၤ ကတဲဘၣ်က့ၤဒီပုၢ်ဝဲၢ် Christmas လါအံၤဒီး မ်ယွၤကဆိၣ်ဂ့ၤဘၣ်သုလၢဟံၣ်ဖိဃီဖိကိးဒံကိးဂၤဒဲးနီၤ မ့ၢ်တၢ်စံးဘျုးဒီပုၢ်ဝဲၢ်ယသးဒီဖျၢၣ်လီၤ. Bye bye.